ဂီၤလီၤဂ့ၤ ကိးမီၢ်တကိးတီၤဂီၤညါအံၤဃီဒုး, တၢ်မၤအိၣ်တဘျုးမံၤ, လဲၤဃုမီကဲသၣ်ဒီး စီၤကျိၣ်ဝံၤဘျီဒီး ကတီၤပာ်သးလၢကပြၢဒီး ကၠီဘီကၠီဘီဃီဒုး အဝဲဃ့ဘူၣ်ဘၣ်မး, ခဲကီးသုကထံၣ်ဘၣ်က့ၤလၢစီၤကျိၣ်အ video clip ပူၤနီၤ, လၢတၢ်ပြၢတဘျီညါအံၤ, ခါအံၤဒီးယကတဲဝဲနီၤ ယဃုတကွံသၣ်တဘၣ်ဘၣ်အဃိသတးန့ၣ်, ယလဲၤထံၣ်လၢပှၤကိးကံသၣ် မံဒီဒူၣ် ယဟဲက့ၤကၠီကဲသၢဖျၢၣ်လီၤအဃိသတးန့ၣ်, ယကတဲဝဲလၢကိးကံသၣ်ကနၣ်ပၠးဝဲနီၤ ကိးကံသၣ်မံ, ယဆိကမိၣ်သးလၢတလိၣ်ဖၢလီၤအံသၣ်ဆၢဘၣ်, တၢ်ဆၢပာ်စၢၤလံနီၤ. ကိးကံသၣ်မံသၢဖျၢၣ်အံၤနီၤ, အိၣ်ဒီဒူၣ် ကိးကံသၣ်အံၤ မ့ၢ်လိၤညါယကလဲၤဟံးဒ်လၢပှၤကျိာ်န့ၣ်, တအီၣ်ဝဲတအီၣ်ဝဲ ကၠီၤဝါဃးအီၣ်လဲၤလဲၤလီၤ, ကိးကံသၣ်သၢဖျၢၣ် ခီတုၤလၢယဆွဲၣ်လီၤ ယမၤကဆှီကၠၢ်ကၠၢ်နးနးမးနီၤ, ဒီပုၢ်ဝဲၢ်ကထံၣ်ဘၣ်ဒီး ဒ်သိးယမၤလၢအပူၤကွံာ်န့ၣ် ယကဃ့ၢ်ထီၣ် ဖဲထံချီကလၤထီၣ်ဝံၤလီၤ ပာ်လီၤခုၣ်, ဝံၤဘျီကးတံၢ်ခိၣ်သွး ယကမၤလၢတၢ်ပူၤဒီးမူနီတဖျၢၣ်. မီၢ်တကိးဧၢနီၤ အဝဲတီၢ်ထီၣ်လံ ပှၤဘီကယါဖး, မ့ၢ်တၢ်ဂဲၤဒီးလီၤဂာ်လၢ အဝဲလီၤလၢတၢ်ဟးလီၢ်ခွးပူၤဃီဒီးတၢ်တခါ, စီၤကျိၣ်နံၤလံနၤ, အိၣ်ဒီးတၢ်တမံၤတခါနာ်က့ ဘၣ်ပှဲၤကွံာ်က့ၤနီၤ ဘၣ်ဃုနီၣ်ပှဲၤ ပှၤနီၣ်ပှဲၤအဝဲ တၢ်ပှဲၤ, နဝဲဒုးကလီၤဃုာ်ဒီး ပတဲဘၣ်ပှဲၤ မ့ၢ်တ့ၢ်က့ၤဖိ, ဃ့ၢ်ထီၣ်ဃဲ ဃဲတုၤလၢထံချီမံဘျီ ကၠီလီၤပူၤဘျီဆူလီၤအံသၣ်ဆၢ, တစဲးဖိဘၣ်မၤအံသၣ်ဆၢတစဲး တၢ်အံသၣ်ဆၢန့ၣ် အဝဲတလဲၤဝဲကၠီတဲကိးဝဲ ပฏิกิริยา အဝဲဆ့ဝဲဒၣ် အတၢ်ဟူးတၢ်ဂဲၤလၢအကိာ်ပူၤလၢကပ့ၢ်တထီၣ် ကတဘှဲထီၣ် ကပူၤထီၣ် ကဆီတလဲအယၣ်သးန့ၣ် အံသၣ်ဆၢကဘၣ်ပာ်စၢၤကီးနီၣ်တၢၤ နာ်က့မ့မ့ၢ်လၢကိးကံဒီးအဆၢပာ်စၢၤလံ, ယကိးလီၤဝဲဃီ ယအီၣ်ဃီဃီလီၤ, ဝံၤဘျီဆူလီၤယံာ်စၢ် ယကဆူလီၤယံာ်ခံနီၣ်တၢၤ မၤအါအါဒုးတပ့ၢ်ဘၣ်, အါအါတဃဲတလၢအီၣ်တကဲဘၣ်. OK နီၤ လဲၤကွၢ်ဒီးဆူညါတမတီဒီးဝဲဖးဖယၤ, ကိးကံသၣ်ဝဲ ဆၢကတီၢ်ဒုးဘၣ်လံ ကိးမီၢ်တကိးဒီပုၢ်ဝဲၢ်နီၤ ကလါထီၣ်လံထံချီဒီးမံလံ, ဒီးအိၣ်က့ၤဝဲလၢယကဘၣ်ကၠီလီၤခုၣ်အီၤ, တုၤလၢလီၤခုၣ်တဘျီန့ၣ် ယကဖၢလီၤက့ၤတၢ်လၢအလိၣ်သ့ၣ်တဖၣ်, ဝံၤဘျီန့ၣ် ယကဆူလီၤလၢပူၤဒီးလါလါတဖျၢၣ်တပူၤ, ယကပာ်သၢသီ ဝံၤဘျီဒီး ယကိးထီၣ်စးပၠးဝံၤကွၢ် ယတဂိၤမီၢ်တကိးထံမ့ၢ်, ယတမၤဘၣ်နီတဘျီဘၣ် ဘၣ်ဃးလၢကိးကံသၣ်တခါအံၤနီၤ, ကိးကံသၣ်အဝဲန့ၣ် ယတမၤဘၣ်နီတဘျီဘၣ်. အမ့ၢ်တၢ်ဆိကတၢၢ်လၢယဂီၢ်ဒီး မ့ၢ်အကလဲၤသးဒ်လဲၣ်သ့ၣ်ညါဘၣ်. ယဆိကမိၣ်တၢ် တၢ်သူၣ်တၢ်သၣ်ဒီး ဒုးကဲထီၣ်ဝဲကန့ၢ်ဒ်ဝဲကိးမံၤမး လၢယဆိကမိၣ်န့ၣ်, အိၣ်ဒံးတခါဒံးလၢဖျီယံၤစးဝါလိာ်န့ၣ် အဝဲ မ့ၢ်ကိးလီၤဝဲကိးယဲ ယသးပ့ၤနီၣ်က့ၤလံ. အဝဲအဝဲန့ၣ် အဝံၣ်ယံၤနီၤ ယတတဲဘၣ်နီတဘျီဘၣ်. ဘျီဒီးအိၣ်ရၤဒိၣ်မးလၢပတၢ်လီၢ်တပၤ ပှၤသူၣ်ဝဲဆါဝဲ, ယကတဲဒီးလၢခံတဘျီဒီး ကမၤဆိကိးကံသၣ်ဝဲနီၤ. ကွၢ်ဒီး အယီၢ်ဂ့ၤယမၢ ကိးမီၢ်တကိးနီၤ, ပှၤနၢပၠးက့ၤ, တၢ်မ့ၢ်ပှဲၤဘျီဒီး ဘၣ်ပှဲၤတၢ်ကံးညာ်လၢ ကၠီမုၢ်ဂၤခဲခါ ယကဆူလီၤအံသၣ်ဆၢနီၤ, ယကဆူလီၤတဝၢ်, တဆူလီၤခဲလၢာ်ဘၣ်. ဒီးမ့ၢ်ဝံၤန့ၣ် ကပိာ်ထွဲထီၣ်က့ၤလၢယံာ်စၢ်န့ၣ်, ဒီးယကဘၣ်ကျဲၤကျိးတစဲးဖိနီၤ. ယံာ်ခီဒီး ယမၤပာ်လၢထံချီကိၢ်, မ့ၢ်တန့ၢ်ဘၣ်တလီၤကရဲဘၣ်နီၤ. တၢ်နၤ ဆူလီၤအါအါဒုးတပ့ၢ်ယ့ၢ်ဘၣ်. ယသရၣ်ဖိလၢ ပုၢ်ဝဲဒၣ် အါတလၢဒီး တဲဝဲပိာ်ပိာ်ပိာ် သးအီၣ်ပၠးဝံၤသးဟးက့ၤတလိၤလၢၤ, မၤလၢန့ၣ်သၣ်မး ဘၣ်ဆၣ်ယဲဒၣ်အံၤ ယကစးပၠးလၢကိးကံသၣ် ဘၣ်စးပၠးတၢ်သူၣ်တၢ်သၣ်ကိးမံၤဒဲးလီၤနီၤ. ဒ်သိးလၢအကအိၣ်ခ့, ယကဆူလီၤဆိဘၣ်ယဲလၢယံာ်တဒူၣ်နီၤ. အဝဲယီၢ်တလဲသးဒ်ဂီၢ် နပှၤ နပှၤ လီၤခီကနၤမး ဘၣ်နီတမံၤဘၣ်, ဘၣ်ပှဲၤက့ၤ. OK ဧါနီၤ, လီၤကလံသၣ်ဆၢခါဒုး ယဖီၣ် camera တပာ်ယဲတလိၤညါဘၣ်. OK ဝံၤခဲလၢာ်ခဲဆ့လံန့ၣ် ပကဘၣ်ကျဲၤကျိးကဘူၣ်ထီၣ်က့ၤအံသၣ်ဆၢနီၤ, အံသၣ်ဆၢအိၣ်ဒံးလၢခံ, တလီၤကဘူၣ်ဒံးဘၣ်နီတလိၤနီၤ. ဝံၤန့ၣ် ပကပာ်လီၤဒၣ်ယီၤ ကးပံအခိၣ်ဘံဒီး ဖျီစံးတကထၢနီၤ, ဒ်သိးလၢကလံၤသွံၣ်ထးထီၣ်တဂ့ၤ, မ့ၢ်န့ၢ်ဘၣ်တၢ်သွံၣ်တဝၢ်လီၤတဂ့ၤနီၤ. မ့ၢ်ဝံၤဘျီသၢသီဒီး ကကဲထီၣ်ဝဲတၢ်အိၣ်လၢအဘဲကစီဒီလီၤမးနီၤ ဒီပုၢ်ဝဲၢ်သ့ၣ်, ကမ့ၢ်ဝဲဝါဖးဖးယၤလၢအဝံၤ, တဝံၤဧါတဝံၤဧါ ကဲထီၣ်တကဲထီၣ်ဒီး ယတစးပၠးနီတဘျီဘၣ် မ့ၢ်တၢ်ဆိကတၢၢ်လၢယဂီၢ်လၢ ဘၣ်ဃးလၢ ကိးဆံသးန့ၣ်နီၤ ကၠီတဲကိးဝဲ ဝါမလကီ ကိးဝဲဒၣ်, ကိးဆံသးဝါမးနီၤ, စးပၠးကွၢ်မးနီၤ, တၢ်ခဲလၢာ်နတမၤကွၢ်ဘၣ် တသ့ၣ်ညါန့ၣ်, တၢ်ခါအံၤ အကဲထီၣ်တကဲထီၣ် အိၣ်တၢ်မၤကွၢ်ဖီခိၣ်လဲၤလဲၤလီၤ, အိၣ်ခ့ယၤနီၤ, ခီလၢယကပံာ်လီၤက့ၤအခိၣ် ယကပာ်က့ၤတကံဒံဖိမး, တၢ်တခါအံၤဒီးနဘၣ်ပှဲၤမူနီၤလီၤ, အဝဲအိၣ်ဒီး တၢ်တခါအံၤဒီး လီၤဂာ်လၢဟၢဖၢတမုာ်ဘၣ် ပှၤလဲၤယါလီၤဝဲလၢတၢ်လီၢ်ခွးပူၤ ဟ့ၣ်ခွံတလါတၢ်အီၣ်ဒီး နာ်က့ဝံၤ ပတ့အီၤကဆှီဒီလီၤနီၤ, ဝံၤလံ, ဒီပုၢ်ဝဲၢ်ဂိၤမီၢ်သကိးနီၤ ပှၤ ထံပူဒၢထံအီဒၢတဖျၢၣ်ဒီး အဝဲ အိးထီၣ်ခိၣ်ဒီး နကရံဘၣ်နီတဂၤဒီး လိၣ်ဖံးလိၣ်မၤလၢၤဘၣ် ခံသီသၢသီဒီး ဂိၤမီၢ်သကိး, အဝဲန့ၣ်ဖံးတၢ်မၤတၢ်တကဲထီၣ်လၢၤဘၣ် လီၤတံၢ်လံ, သၢသီဆူမဲာ်ညါနီၤ ဂိၤမီၢ်သကိး, ယဟဲအိးထီၣ်ဂုာ်ဒီပုၢ်ဒီဝဲၢ်ဂိၤမီၢ်သကိးလၢမ့ၢ် အအိၣ်ခ့ဧါ တၢ်နီၢ်ဂီၢ်ဒ်သိးယတဲန့ၣ် ကိးဆံသးယတမၤဘၣ်နီတဘျီဘၣ်, မ့မ့ၢ်လၢတကွံသၣ် တၢ်သၣ်လၢကါဃၢၤန့ၣ် ယမၤဘၣ်တဘျုးမံၤနီၤ, ဘၣ်ဆၣ်နာ်က့တၢ်တခါအံၤ တတ့ဘၣ်နီတဘျီလၢၤဘၣ် ကိးဆံတခါ နာ်က့ခီဒီး တမၤဘၣ်ပတကဲဘၣ်ပတၢ်လဲၤခီဖျိဘၣ်နီၤ မၤပၠးဒီး အကကဲထီၣ်ဒၣ်ဝဲတၢ်လဲၤခီဖျိ ယက့ၤပာ်အီၤလၢ ဒၢးလၢတဖျၢၣ်မး ခဲကီးဘၣ်ယိၣ်လၢ အဝဲ တၢ်ကဝၣ်ပှၤဖိသၣ်ကလီၤဘၣ်ယဖုးတၢ် ယဖိခွါတဂၤန့ၣ်မၤတဂ့ၤ, ဃ့ဘၣ်ထီၣ်က့ၤ, တုၤလၢအတၢ်ဘၣ်ဘျီ အဝဲမ့ၢ်သ့ၣ်ညါဝဲ ဝဲလၢကအီၣ်ခူသူၣ်ယသးမ့ၢ်ပှၤန့ၣ် ဟံၣ်ဖိတဲနဲခံဖျၢၣ် ဒီပုၢ်ဝဲၢ်နီၤ တမ့ၢ်လၢဟံၣ်ဒိၣ်ဟံၣ်သွါဘၣ်, အိၣ်သ့မး နာ်က့ဘၣ်ဘှီထီၣ်က့ၤအီၤတဘျုးမံၤဒံး, တၢ်ခါမ့ၢ်တၢ်ဂီၤ လၢမၤ ဖံးတၢ်မၤတၢ်လၢညါခါနီၤ လၢလဲၤထီၣ်တၢ်မၤလိ လၢခိၣ်လၢနၢ်တကပၤ, အံၤတခါအံၤဝဲဒၣ်ကီၢ်ခိၣ်လၢညါတဂၤ, လၢသုမ့ၢ်သ့ၣ်ညါ သုသ့ၣ်ညါ အဖံစံးနီၤ မံၤလၢအဖံစံးလၢ Democrat အ party အခိၣ်တဂၤ, ဘၣ်လၢဟဲလီၤလၢ ဝ့ၢ်မဲၢ်ဆီးဒီး ပလဲၤအိၣ်တကံၢ်အိၣ်တကိး လၢခါဃီတၢ်တအိၣ်နီတမံၤလၢၤဘၣ်, တၢ်လၢယဟံၣ်ပူၤ လီၤပှီၢ်တပှၢ်ရၤမး တၢ်အါတက့ၢ်ယၤဒီး ယမါအိၣ်လၢန့ၣ်တဖျၢၣ်အံၤ တဖျၢၣ်အိၣ်ယဖိခွါတဂၤအံၤ, ဒီးစံးဘျုးဘၣ်ဒီပုၢ်ဝဲၢ်ကိးဒံကိးဂၤဒဲးနီၤ, အိၣ်တၢ်တခါအံၤတဖျါလၢၤ, စံးဘျုးဂီၤမီၢ်တကိးဒီပုၢ်ဝဲၢ်ကိးဂၤဒဲး လၢဟ့ၣ်ဂံၢ်ဟ့ၣ်ဘါယၤလၢ YouTube channel နီၤ, တၢ်တခါအံၤခီဒီး ဒ်သိးယတဲန့ၣ်နီၤ, သၢသီမ့ၢ်ပှဲၤထီၣ်မးဒီး ကဒုးနဲၣ်ပၠးက့ၤဂီၤမီၢ်တကိးဒီပုၢ်ဒီဝဲၢ်နီၤ, ကွၢ်လိပီၢ်ယၤခံသ့နီၤ, မၤပီၢ်ယခံ ကွၢ်လိပီၢ်ယခံ, တၢ်လၢယံစၢ်တခါန့ၣ် မ့ၢ်တအိၣ်ဘၣ်န့ၣ် ဒီပုၢ်ဝဲၢ်ဟံးန့ၢ်ကိၣ်ပာ်မိၣ်န့ၣ် လၢအတပာ်ဒံးသၣ်ဆၢဘၣ်တခါန့ၣ် လၢကိးလီၤဝဲ ဆှီလီၤအီၣ်ဝဲတခါန့ၣ် အဝဲနစုၣ်လီၤလၢ အဝဲဝါအကျါန့ၣ် ကျဲကျီဃုာ်ဒီး ဆွံလီၤဃုာ်ဒီး အံသၣ်ဆၢအီဃူဒီးကနၣ်ဆၢလံဧါ, ဆၢလံဘျီန့ၣ် OK, ဆၢလံဘျီန့ၣ် ကးပံာ်တံၢ်အခိၣ်န့ၣ် အိၣ်ဒၣ်ဝဲဃိဒိၣ်အိးထီၣ်လၢတဂ့ၤ, သၢသီမ့ၢ်ပှဲၤထီၣ်မး နအိးထီၣ်နအီ, နကသ့ၣ်ညါအတၢ်ဝံတၢ်ဆၢ အတၢ်ကဆီတလဲသးဖဲန့ၣ်နီၤ, တၢ်သၣ်တမံၤလၢ်လၢ်လၢအအိၣ်လၢနသု ဒၢးသုလီၢ် တုၤဒၣ်လဲာ် ပနွဲၣ်သၣ်မံန့ၣ် န့ၢ်ခဲလၢာ်လီၤ ဒီပုၢ်ဝဲၢ်နီၤ, အဝဲပမ့ၢ်ဘၣ်ပှ့ၤအီၤလၢပှၤဆါဝဲလၢ ခူပူၤဝ့ၢ်ပူၤဒီး ပှၤဘၣ်တကိးသၢပီၢ်လွံၢ်ပီၢ် ခံပီၢ်ဘျဲၣ်န့ၣ် ပှ့ၤဘၣ်ကတၢၢ်လီၤ. အဃိသတးန့ၣ် ကလၢပကျိၣ်ပစ့အအံၤန့ၣ် နပှ့ၤအံသၣ်ဆၢ 1 ကံလိလီၤ. ဒီးနယံာ်တစဲးဖိမ့ၢ်န့ၣ်လဲၤပှ့ၤ အဝဲဒၣ် ပိာ်မိၣ်ဖိတဘိၣ် ဆူလီၤဃုာ်, ပိာ်မိၣ်ကဘၣ်ပာ်နီၤ ပကိးဝဲဒၣ် ပိာ်မိၣ်အဃါန့ၣ်နီၤ မ့ၢ်အိၣ်န့ၣ် အါတက့ၢ် ယဃုတဘၣ်ဘၣ် ပှၤတဲအိၣ်လၢကံမဲဒီး ယလဲၤ ယတကိးဟ့ၣ်လီၤယၤတစဲး, ယသိအီၤဒီးကဲထီၣ်, ဒီးမ့ၢ်တအိၣ်ဘၣ်ဒီး ယသိလၢဝဲဒၣ်ကိၣ်ပိာ်မိၣ်န့ၣ်နီၤ. OK, တၢ်ထံတၢ်တီယွၤ လၢအသံသ့အိၣ်ဖျါဘၣ်ကဆိၣ်ဂ့ၤသုနီၤ နံၣ်ထီၣ်သီ အတၢ်အိၣ်ဆူၣ်အိၣ်ချ့ တၢ်ဘၣ်မုာ်ကုဖှံ တၢ်နၢၤဒုၣ်နၢၤဒါကလီၤဘၣ်လၢယဒီပုၢ်ဝဲၢ် ယသရၣ်သမါ ယခိၣ်ယနၢ် ယဖိဒိၣ်ကၢ်လံၤကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအဘၣ်သုလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.